နံၤတၢ်တဲလၢယကတဲအီၤခိၣ်တီန့ၣ်မ့ၢ်ဒၣ် ပှၤမ့ၢ်တဃၣ်ကဒါက့ၤအသး ဒ်ဖိသၣ်အသိးဘၣ်န့ၣ် တလဲၤနုာ်ဘၣ်ဝဲလၢမူခိၣ်ဘီမုၢ်ဘၣ်. ပှၤမ့ၢ်တဃၣ်ကဒါက့ၤအသးဒ်ဖိသၣ်အသိးဘၣ်န့ၣ် တလဲၤနုာ်ဘၣ်ဝဲလၢမူခိၣ်ဘီမုၢ်ဘၣ်. လံာ်စီဆှံတတီၤ ပကထံၣ်န့ၢ်အီၤဖဲ လူၤကၣ်အဆၢဒိၣ် 18 အဆၢဖိ 16 တုၤလၢ 17 န့ၣ်, ဘၣ်ဆၣ်ဒီးယ့ၣ်ၡူးကိးအီၤဒီးစံးဝဲဒၣ်, ဒုးဟဲဖိသၣ်တဖၣ်န့ၣ် ဆူယအိၣ်ဒီးတြီအီၤတဂ့ၤ. အဂ့ၢ်ဒ်အံၤ, ယွၤအဘီအမုၢ်န့ၣ် မ့ၢ်ပှၤဒ်န့ၣ်အသိးလီၤ. ယစံးဘၣ်သုတီတီအံၤ, ဖဲဒၣ်ပှၤလၢအတဒိးန့ၢ်ဘၣ်ယွၤအဘီအမုၢ်ဒ်ဖိသၣ်အသိးန့ၣ် တလဲၤနုာ်ဘၣ်ဝဲလၢအပူၤလံတက့ၢ်ဘၣ်. လံာ်စီဆှံဖိတၢ်ကွဲးသးတခါအံၤ မ့ၢ်တၢ်လၢအရ့ဒိၣ်မး ဒီပုၢ်ဝဲၢ်လၢအဟဲဒိကနၣ်တၢ်လၢကျံၤကျါသ့ၣ်တဖၣ်ကိးဒံကိးဂၤဒဲး, မ့ၢ်တၢ်လၢအရ့ဒိၣ်မးလီၤ. နၤဒီးယၤ ပတၢ်အိၣ်မူ ပကဲဒၣ်ပှၤသူၣ်က့သးပှၢ်, ပဒိၣ်တုာ်ခိၣ်ပှဲၤလံ. တဘျီဘျီလၢပတၢ်အိၣ်မူပူၤန့ၣ် ပမၤကမၣ်လိာ်သး, တၢ်ထံၣ်မ့ၢ်ဂ့ၤ တၢ်ပာ်သူၣ်ပာ်သးမ့ၢ်ဂ့ၤ, တဘျီဘျီလၢပတၢ်အိၣ်မူပူၤန့ၣ် ပမ့ၢ်အ့ၣ်လိာ်ဆိးက့လိာ်ပသး, ပမ့ၢ်ကွၢ်လိာ်သးတမုာ်ဘၣ်, ဒီးပမ့ၢ်တဲအါလိာ်သးတဘျီတခီၣ်န့ၣ်, တဘျီတခီၣ်န့ၣ် ပစၢဃာ်လိာ်သးတၢ်ကမၣ်, ဒီးပပျၢ်လိာ်သးတၢ်ကမၣ်တကဲဘၣ်. မ့ၢ်ထံၣ်ကၠိလိာ်သးလၢအယံၤန့ၣ် ကွၢ်လိာ်သးတမုာ်ဘၣ်. ပဝဲကိးဒံကိးဂၤဒဲး လၢပှၤလၢအဒိၣ်တုာ်ခိၣ်ပှဲၤမ့ၢ်ဂ့ၤ, တဒိၣ်တုာ်ခိၣ်ပှဲၤမ့ၢ်ဂ့ၤ, တဂၤအံၤတဂၤဂ့ၤ, ပမ့ၢ်တဃၣ်ကဒါက့ၤပသးဒ်သိးဒီးဖိသၣ်အသိးဘၣ်န့ၣ် ပလဲၤနုာ်လၢမူခိၣ်ဘီမုၢ်တသ့ဘၣ်. ဘၣ်မနုၤဃိလဲၣ်. တၢ်လၢဖိသၣ်န့ၣ် အဝဲသ့ၣ်တဲအါလိာ်သးခဲအံၤ, အ့ၣ်လိာ်သးခဲအံၤ, မၤဒၢၣ်လိာ်သးခဲအံၤ, တဲဆူးတဲဆါလိာ်သးခဲအံၤ, ဘၣ်ဆၣ်သနာ်က့ ဝံသးစူၤလိာ်က့ၤအသး, ဒီးအဲၣ်လိာ်က့ၤအသး, လိာ်ကွဲဃၢၤတပူၤဃီဒၣ်လီၤ. ဘၣ်ဆၣ်မ့မ့ၢ်လၢနၤဒီးယၤ လၢပှၤသူၣ်က့သးပှၢ်သ့ၣ်တဖၣ် တဘျီဘျီပမ့ၢ်အ့ၣ်လိာ်ပသး, တဘျီဘျီပမ့ၢ်ထံၣ်လိာ်သး တဂၤလၢတၢ်ကမၣ် တဂၤလၢတၢ်ကမၣ်, ပမ့ၢ်တဲဆူးတဲဆါဘၣ်လိာ်ပသး လၢတၢ်ကတိၤတဂိာ်တသီၣ်ဒီး ပကနၣ်မ့ၢ်တမုာ်ဘၣ်န့ၣ်, ပသူၣ်က့သးကါလိာ်ပသး, ပသူၣ်ဟ့သးဟ့လိာ်ပသး, တဂၤတဂၤ ဃုထံၣ်လိာ်သးတၢ်ကမၣ်, စၢဃာ်လိာ်သးတၢ်ကမၣ်, နသး မ့ၢ်တလီၤဂာ်ဒ်သိးဒီးဖိသၣ်ဘၣ်, နမ့ၢ်တပျၢ်ပှၤဂၤတၢ်ကမၣ်ဘၣ်န့ၣ်, နမ့ၢ်တဃၣ်ကဒါက့ၤနသးဒ်သိးဖိသၣ်ဘၣ်န့ၣ်, အဝဲန့ၣ် နကလဲၤနုာ်လၢမူခိၣ်ဘီမုၢ်န့ၣ်ကီဒိၣ်မး. တၢ်လၢအရ့ဒိၣ်လၢနၤဒီးယၤပတၢ်အိၣ်မူပူၤန့ၣ်, ပဘၣ်ကွၢ်လိဝဲဒၣ်ဖိသၣ်သ့ၣ်တဖၣ်, ဖိသၣ်သ့ၣ်တဖၣ်န့ၣ် ဟဲဆူကစၢ်ယ့ၣ်ၡူးခရံာ်အအိၣ်န့ၣ်, ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်တြီဝဲဒၣ်, ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်တဲဝဲဒၣ်, ပျဲၢ်ဖိသၣ်သ့ၣ်တဖၣ်ဟဲဆူယအိၣ်တြီတဂ့ၤ. အဝဲန့ၣ်မ့ၢ်ဒၣ်မူခိၣ်ဘီမုၢ်အဖိလံလီၤ. ပှၤလၢတဃၣ်က့ၤကဒါ, တဃၣ်က့ၤအသးဒ်သိးဒီးဖိသၣ်ဘၣ်န့ၣ်, လဲၤနုာ်လၢမူခိၣ်ဘီမုၢ်တသ့ဘၣ်. တၢ်လၢဖိသၣ်န့ၣ် တဘျီဘျီလၢတၢ်လိာ်ခိၣ်လိာ်ကွဲမ့ၢ်ဂ့ၤ, အ့ၣ်လိာ်သးဆိးက့လိာ်သး, တဲအါလိာ်သး, ဘၣ်ဆၣ်သနာ်က့အသးပူၤန့ၣ် တၢ်စၢဃာ်လိာ်သးတၢ်ကမၣ်တအိၣ်ဘၣ်. လၢကပာ်ဃာ်အီၤလၢအသးပူၤ, ကသူၣ်က့သးကါပှၤလၢတစိၤလၢအသးန့ၣ် အသးပူၤတအိၣ်ဘၣ်ဖိသၣ်န့ၣ်. မ့မ့ၢ်လၢပှၤသူၣ်က့သးပှၢ်န့ၣ် ဘၣ်သ့ၣ်သ့ၣ်လၢအသးပူၤန့ၣ် ကသူၣ်က့သးကါတၢ် တစိၤလၢအသးညါ, ဘၣ်တနီၤလၢယလဲၤခီဖျိလၢယထံၣ်ဘၣ်သ့ၣ်တဖၣ်န့ၣ်, မ့ၢ်သးဟ့ဝဲဒၣ်န့ၣ်ဒီး သးဟ့ဝဲဒီးယလီၤ. ပျၢ်ဝဲဒၣ်တၢ်ကမၣ်တကဲဘၣ်. အဃိသတးန့ၣ် နပျၢ်ပှၤဂၤတၢ်ကမၣ်မ့ၢ်တကဲဘၣ်န့ၣ်, နကလဲၤနုာ်လၢမူခိၣ်ဘီမုၢ်န့ၣ်ကီဒိၣ်မး ဒီပုၢ်ဝဲၢ်. မ့ၢ်တၢ်လၢအရ့ဖးဒိၣ်ညါ, ပကဘၣ်ဃၣ်က့ၤကဒါက့ၤပသးဒ်သိးဒီးဖိသၣ်အသိးလီၤ. နမ့ၢ်ဃၣ်ကဒါက့ၤနသးဒ်ဖိသၣ်အသိး, တဂၤတဂၤတၢ်နၢ်ပၢၢ်လိာ်သး, တဂၤတဂၤ အဲၣ်လိာ်ကွံလိာ်သးန့ၣ်, အဝဲန့ၣ် မ့ၢ်တၢ်လၢအဘၣ်ကစၢ်ယွၤသးဒိၣ်ကတၢၢ်လီၤ. အဝဲန့ၣ် ကစၢ်ယွၤအဲၣ်ဒိးဝဲဒၣ်လၢ ပဝဲကိးဒံကိးဂၤဒဲး, မိၢ်ပၢ်ပုၢ်ဝဲၢ်လၢဟဲဒိကနၣ်တၢ်သ့ၣ်တဖၣ်ကိးဒံကိးဂၤဒဲး, တဂၤတဂၤမ့ၢ်မၤကမၣ်လိာ်သးဒီး ပကပျၢ်လိာ်ပသးတၢ်ကမၣ်, ပကဝံသးစူၤလိာ်ပသး, ပကအဲၣ်လိာ်ကွံလိာ်က့ၤပသး, အဝဲန့ၣ် နကမ့ၢ်ပှၤလၢကစၢ်ယွၤဘၣ်အသးဒိၣ်ကတၢၢ်လီၤ. နမ့ၢ်တပျၢ်ကွံာ်ပှၤကညီအလီၤကမၣ်တၢ် ဒီးအတၢ်ကမၣ်ဘၣ်န့ၣ်, ကစၢ်ယွၤစ့ၢ်ကီးတပျၢ်ကွံာ်နတၢ်ကမၣ်ဘၣ်. နမ့ၢ်တပျၢ်ကွံာ်ပှၤကညီအလီၤကမၣ်တၢ် ဒီးအတၢ်ကမၣ်ဘၣ်န့ၣ်, ကစၢ်ယွၤစ့ၢ်ကီးတပျၢ်ကွံာ်နတၢ်ကမၣ်ဘၣ်. လံာ်စီဆှံတတီၤပကထံၣ်နီၤဖဲ မးသဲအဆၢဒိၣ် 6 အဆၢဖိ 14 တုၤလၢ 15 န့ၣ်, အဂ့ၢ်ဒ်အံၤ, သုမ့ၢ်ပျၢ်ကွံာ်ပှၤကညီအလီၤကမၣ်တၢ်ဒီး, သုပၢ်အိၣ်လၢမူခိၣ်န့ၣ် ကပျၢ်စ့ၢ်ကီးသုလီၤကမၣ်တၢ်လီၤ. ဒီးသုမ့ၢ်တပျၢ်ကွံာ်ဘၣ်ပှၤကညီအလီၤကမၣ်တၢ်ဒီး, သုပၢ်တပျၢ်ကွံာ်စ့ၢ်ကီးသုလီၤကမၣ်တၢ်ဘၣ်. လံာ်စီဆှံဖိတဆၢအံၤမ့ၢ်တၢ်လၢအရ့ဒိၣ်မး. ပမ့ၢ်တဃၣ်ကဒါက့ၤပသးဒ်သိးဒီးဖိသၣ်ဘၣ်, ပမ့ၢ်မၤကမၣ်လိာ်ပသးတဂၤအီၤတဂၤ, ပမ့ၢ်တပျၢ်လိာ်ပသးတၢ်ကမၣ်ဘၣ်န့ၣ်, အဝဲန့ၣ် ကစၢ်ယွၤစ့ၢ်ကီးတပျၢ်ပတၢ်ကမၣ်ဘၣ်. ဒီပုၢ်ဧၢ, မ့ၢ်တၢ်လၢအရ့ဖးဒိၣ်ညါ, ပဘၣ်ဃၣ်က့ၤပသးဒ်သိးဒီးဖိသၣ်လီၤ. ဖိသၣ်န့ၣ် အ့ၣ်လိာ်ဆိးက့လိာ်သးထဲလဲၣ်ထဲလဲၣ် ဘၣ်ဆၣ်သနာ်က့ တၢ်တၢ်ဖိန့ၣ် က့ၤမုာ်လီၤက့ၤသး, ကအဲၣ်လီၤက့ၤသး, ကအဲၣ်ဘူးလီၤက့ၤသး. အဃိသတးန့ၣ် နကဘၣ်ဃၣ်က့ၤနသးဒ်သိးဖိသၣ်, နကဘၣ်ပျၢ်လိာ်သးတၢ်ကမၣ်တဂၤတဂၤ. နမ့ၢ်ပျၢ်ပှၤဂၤတၢ်ကမၣ်ဘၣ်န့ၣ်, နမ့ၢ်မၤကမၣ်ပှၤကညီမ့ၢ်ဂ့ၤ, နစၢဃာ်ပှၤတၢ်ကမၣ်မ့ၢ်ဂ့ၤ, နသူၣ်ဒိၣ်သးဒိၣ်ပှၤကညီမ့ၢ်ဂ့ၤ, နတဲကမူၤကမၣ်ပှၤကညီမ့ၢ်ဂ့ၤ, နသူၣ်ဟ့သးဟ့ပှၤကညီမ့ၢ်ဂ့ၤ, နတဲအါလိာ်သးပှၤကညီမ့ၢ်ဂ့ၤ, တဂၤတဂၤပမ့ၢ်မၤကမၣ်လိာ်ပသးန့ၣ်, ပကဘၣ်ပျၢ်လိာ်သးတၢ်ကမၣ်. နမ့ၢ်ပျၢ်ပှၤဂၤတၢ်ကမၣ်န့ၣ်, ကစၢ်ယွၤစ့ၢ်ကီး ကပျၢ်နတၢ်ကမၣ်လီၤ. နမ့ၢ်တပျၢ်ပှၤဂၤတၢ်ကမၣ်ဘၣ်န့ၣ်, ကစၢ်ယွၤတပျၢ်နတၢ်ကမၣ်ဘၣ်. အဝဲန့ၣ်မ့ၢ်တၢ်လၢအရ့ဒိၣ်မးလီၤ. ကစၢ်ယွၤန့ၣ်ဘၣ်အသးလၢ တၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်ပျၢ်လိာ်သးတၢ်ကမၣ်တဂၤအီၤတဂၤ, အဝဲန့ၣ် မ့ၢ်တၢ်လၢအဘၣ်ကစၢ်ယွၤသးလီၤ. လၢတၢ်န့ၣ်အဃိ, နအိၣ်လၢဟီၣ်ခိၣ်အံၤန့ၣ် နမ့ၢ်စၢဃာ်ပှၤတၢ်ကမၣ်, နမ့ၢ်တပျၢ်ပှၤတၢ်ကမၣ်န့ၣ်, ကစၢ်ယွၤစ့ၢ်ကီးတပျၢ်နတၢ်ကမၣ်ဘၣ်. နဂံၢ်နကျိၤလၢမူခိၣ်န့ၣ် တၢ်တပျၢ်စ့ၢ်ကီးနတၢ်ကမၣ်ဘၣ်. နၤဒီးယၤပအိၣ်မူလၢဟီၣ်ခိၣ်အံၤန့ၣ်, တနံၤဒီးတနံၤန့ၣ် မူခိၣ်ကလုၢ်ကွဲးနီၣ်ပာ်ဝဲဒၣ်နၤဒီးယၤပဂ့ၢ်ပကျိၤသ့ၣ်တဖၣ်. နအိၣ်မူလၢဟီၣ်ခိၣ်န့ၣ် နမၤမနုၤမနုၤ နမၤတၢ်ဂ့ၤဧါ နမၤတၢ်အၢဧါန့ၣ် အကွဲးနီၣ်ဃာ်ဝဲဒၣ်. နမ့ၢ်စၢဃာ်ပှၤတၢ်ကမၣ်, နမ့ၢ်တပျၢ်ပှၤတၢ်ကမၣ်န့ၣ်, အဝဲန့ၣ် ကစၢ်ယွၤအိၣ်လၢမူခိၣ်စ့ၢ်ကီး တပျၢ်ကွံာ်စ့ၢ်ကီးနတၢ်ကမၣ်ဘၣ်. ဒီပုၢ်ဝဲၢ်လၢဟဲဒိကနၣ်တၢ်တဖၣ်ကိးဒံကိးဂၤဒဲးဧၢ, လံာ်စီဆှံဖိခံဆၢအံၤမ့ၢ်တၢ်လၢအရ့ဒိၣ်မး. နမ့ၢ်တဃၣ်က့ၤနသးဒ်သိးဒီးဖိသၣ်ဘၣ်န့ၣ်, နမ့ၢ်တပျၢ်ပှၤဂၤတၢ်ကမၣ်ဘၣ်န့ၣ်, နကလဲၤနုာ်လၢမူခိၣ်ဘီမုၢ်န့ၣ် လ့ၤတက့ၤနလဲၤနုာ်တသ့ဘၣ်. ကစၢ်ယွၤဘၣ်အသးလၢတၢ်အဲၣ်တၢ်ကွံ တၢ်ဃူတၢ်ဖိး, တၢ်ပျၢ်လိာ်သးတၢ်ကမၣ်တဂၤဒီးတဂၤ. နမ့ၢ်ပျၢ်ပှၤဂၤတၢ်ကမၣ်န့ၣ်, ကစၢ်ယွၤစ့ၢ်ကီးကပျၢ်နတၢ်ကမၣ်လီၤ. အဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ်လီၤ. မ်ကစၢ်ယွၤကဆိၣ်အကလုၢ်ကထါ, ကဆိၣ်ဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲးတက့ၢ်.